ကဲ hello ကိးဒံးနီၢ်ဂၤဒဲး ဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ် လါ July 11 သီလံနီၤ, 2026, ဒီးတဟါညါအံၤန့ၣ် ပကတဲဝဲဒၣ်တၢ်ကစီၣ်သ့ၣ်တဖၣ်ဒ်အိၣ်ဝဲဒၣ်အါမးလီၤနီၤ. နာ်က့အခိၣ်သ့ၣ်ဒီး ပကတဲဘၣ်ဃးဝဲဒၣ်လၢ Iran စးထီၣ်က့ၤတၢ်ဒုးတၢ်ယၤအဂ့ၢ်, ဒီးမ့ၢ်ဘၣ်တဲန့ၣ် တၢ်ဒုးတၢ်ယၤလၢမုၢ်ထီၣ်တၢ်ခၢၣ်သးန့ၣ် အတကတၢၢ်ဘၣ်နီၤ, အကတၢၢ်တညီဘၣ်, တၢ်ကျဲးစၢးနာ်က့သ့ၣ်နီၤ. အဃိန့ၣ် ပကတဲဝဲဒၣ် Iran စးထီၣ်က့ၤတၢ်ဒုးတၢ်ယၤအဂ့ၢ် ဒီးပကတဲစ့ၢ်ကီးဒၣ်တၢ်ဂ့ၢ်အဂၤသ့ၣ်တဖၣ်န့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်လၢမ့တမံဒ်သ့ၣ်တဖၣ်န့ၣ် ဟဲထီၣ်ဟဲထီၣ် okay နီၤ. အဆိကတၢၢ်န့ၣ် တနံၤညါအံၤန့ၣ် ယသးဘၣ်ဖှီၣ် ယသးဘၣ်ဒိသပှၢ်တၢၢ်လီၤနီၤ. ဘၣ်မနုၤဃိလဲၣ် တဟါညါအံၤတဝဲန့ၣ်နီၤ, England ထူဝဲဒၣ်ဒီး Norway နီၤ, ဒီးယၤန့ၣ် Team Norway, okay, Team Norway, ယစံးဝဲဒၣ် Norway န့ၣ် ခီဖျိလၢ Haaland အဃိလီၤနီၤ. အဝဲန့ၣ် အမံၤဒိၣ်ဒိၣ်တဂၤန့ၣ် သုသ့ၣ်ညါလီၤမ့ၢ်ဧါနီၤ. ဒီးအဝဲန့ၣ် တဟါညါအံၤန့ၣ် ဘၣ်လၢယလဲၤအီၣ်တၢ်ဒီးယသကိးဘၣ်န့ၣ် ပဆ့ၣ်နီၤအီၣ်တၢ်ခီခီန့ၣ် ပကွၢ်ဝဲဒၣ်အဝဲန့ၣ် soccer ဝဲန့ၣ် တၢ်ထူဘီမ့ၢ်နီၤ. ဘျီဒ်န့ၣ် ယလဲၤနုာ်လီၤခါန့ၣ် ဘၣ်လၢ ကဲဝဲဒၣ် Norway တကိးဒီး England တကိးမ့ၢ်နီၤ. ဘျီန့ၣ် တကၠိဖိန့ၣ် England တၢ်ထီၣ်ခံကိးနီၤ. မ့မ့ၢ်လၢအကတၢၢ်တကုာ်အီၤန့ၣ် ဘၣ်လၢယဟဲက့ၤန့ၣ် ယကွၢ်ဘၣ်နာ်က့သ့ၣ် ယက့ၤကွၢ်က့ၤဝဲဒၣ် replay န့ၣ်နီၤ. အနီၢ်ကီၢ်န့ၣ် Norway န့ၢ်ဝဲဒၣ်ခံကိးနီၤ. ဘျီဒ်န့ၣ် ပှၤထုးကွံာ်က့ၤဝဲဒၣ်တၢ်မ့ၢ်ဧါနီၤ. ခီဖျိလၢအတဲဒၣ်လၢ အဝဲန့ၣ် Haaland တဝဲန့ၣ် အစုလဲၤဆီၣ်ဘၣ်ဝဲတဂၤန့ၣ်နီၤ. နာ်က့သ့ၣ်အီၤဒ်န့ၣ် ယထံၣ်ဝဲဒၣ်လၢ internet အီၤန့ၣ် ပှၤနီၤ debate ဝဲဒၣ်လၢ အဆီၣ်ဘၣ်စဲးလီၤ တဆူၣ်မးထဲသိးလၢအဂၤဘၣ်နီၤ, ပှၤတကြၢးထုးကွံာ်ဝဲဒၣ်အ goal ဘၣ်နီၤ. တနီၤဒ်န့ၣ် တဲဒၣ်လၢဒီးပှၤလဲၤယူနၤဒီး နဆီၣ်ဘၣ်ဝဲသ့ၣ်နီၤ. အဃိန့ၣ် ယကွၢ်ဝဲဒၣ် ယတၢ်အဲၣ်သးဘိ Haaland မဲာ်သၣ်လီၤမှဲထံၣ်န့ၣ် ယမိၣ်သးစၢသံလီၤသးလၢခီနီဘိနီၤ, မိၣ်သးစၢသံလီၤသးလၢခိၣ်ဆူၣ်နီၤ. အဃိန့ၣ် ပှၤနီၤ ကွၢ်ဝဲဒၣ် soccer game တခါအံၤန့ၣ်နီၤ သူၣ်ဘၣ်ဒိသးဘၣ်ဒိစ့ၢ်ယဲနီၤ. အဃိန့ၣ် ယကကွၢ်စၢၤဝဲလၢဖဲဖဲအံၤန့ၣ်နီၤ အကွဲးဝဲဒၣ်အဂ့ၢ်အကျိၤသ့ၣ်နီၤ. Let me check, okay, let me check. တဟါညါအံၤန့ၣ် ကတဲပၠးသုတၢ်အိၣ်ဒီဒူၣ်, okay. ကဲ အိၣ်တ့ၢ်ဒံးမတၤ team လဲၣ်, အိၣ်တ့ၢ်ဝဲဒၣ် Argentina, Switzerland ဒီး England နီၤ, အိၣ်တ့ၢ်ဝဲဒၣ်သၢ team အဃိန့ၣ် သုဆိကမိၣ်မတၤကနၢၤလဲၣ်နီၤ. အဃိန့ၣ် Norway တဝဲန့ၣ် မ့ၢ်ဘၣ်တဲန့ၣ် အထီၣ်ဘၣ်တုၤလၢ semi final ညါနီၤ, မ့ၢ်ဘၣ်တဲန့ၣ် အထီၣ်ဘၣ်ဖးထီညါနီၤ. ဘျီဒ်န့ၣ် လၢ semi final quarter ဖဲန့ၣ်န့ၣ်နီၤ England တဝဲန့ၣ် အဝဲန့ၢ်ဝဲဒၣ်ခံကိးတကိးနီၤ, အဃိန့ၣ် အဝဲန့ၣ် England တဝဲန့ၣ် ထီၣ်လၢဖီခိၣ်နီၤ. အဃိန့ၣ်လၢအခီၣ်ထံးတဝဲန့ၣ် လၢအဝဲသ့ၣ်စးထီၣ်ထူပြၢဝဲဒၣ်အခီၣ်ထံးန့ၣ်နီၤ England တဝဲန့ၣ်နီၤ အဝဲသ့ၣ်အါတက့ၢ်န့ၣ် ဒ်သိးန့ၢ်ဘၣ်ဒၣ် ball အါနီၤ, နာ်က့သ့ၣ်အီၤဒ်န့ၣ် ထူနုာ်ဝဲဒၣ် goal အီၤဒ်န့ၣ် တညီဘၣ်နီၤ. ဘၣ်ဆၣ်ဒီး အဝဲန့ၣ် Norway တဝဲန့ၣ်ဒီး န့ၢ်ဘၣ်ဆိဝဲဒၣ် goal မ့ၢ်နီၤ, Norway တဝဲန့ၣ် န့ၢ်ဘၣ်ဆိဝဲဒၣ် goal အဃိသတးန့ၣ် လၢအခီၣ်ထံးတကုာ်တဝဲန့ၣ်နီၤ England တဝဲန့ၣ်နီၤ Anthony Gordon န့ၣ် အဝဲဟ့ၣ်လီၤဒၣ် ball န့ၣ်နီၤ Bellingham တဝဲန့ၣ် အဝဲထူနုာ်ဝဲဒၣ်နီၤ, Bellingham တဝဲန့ၣ် ထူနုာ်ဝဲဒၣ်လၢ goal ပူၤ, ဒီးလၢအခီၣ်ထံးတကုာ်တဝဲန့ၣ်နီၤ Harry Kane တဝဲနီၤ အဝဲထူနုာ်ဝဲဒၣ် goal တခါန့ၣ်နီၤ အဝဲန့ၣ်ခီဖျိလၢအတြီဃာ်သးအဃိန့ၣ် လၢခံကုာ်တကုာ်ဖဲန့ၣ်ဒၣ်ဝဲန့ၣ်နီၤ အဝဲ ပတဲတၢ်လဲၣ် န့ၢ်ဘၣ်ဝဲဒၣ်လၢ corner ball နီၤ, ဖဲန့ၣ်တဝဲန့ၣ် Norway အဝဲန့ၣ် ဟဲက ထူနုာ်ဝဲဒၣ်နီၤ, ဒီးဘၣ်ဆၣ်ဒီးလၢအကတၢၢ်န့ၣ် ခီဖျိလၢ အဝဲန့ၣ် Haaland အစုလဲၤဘၣ်အဃိန့ၣ်နီၤ ပှၤထုးက့ၤဝဲဒၣ်အဝဲ goal မ့ၢ်နီၤ. အဃိသတးန့ၣ် ပှၤနီၤ ခီၣ်ထံးန့ၣ် တုၤလၢအမံးနံး 90 ညါန့ၣ်နီၤ ကဲဝဲဒၣ်သယံာ်မ့ၢ်နီၤ, သယံာ်မ့ၢ်နီၤ. အဃိသတးန့ၣ် အိၣ်တ့ၢ်ဝဲဒၣ်လၢ အဝဲန့ၣ်အဆဲးပိာ် 3 မံးနံးဖဲန့ၣ်ဒၣ်ဝဲနီၤ, တဲဒၣ် Morgan Rogers တဝဲန့ၣ် အဝဲ Morgan England Morgan Rogers ထူနုာ်လီၤဝဲဒၣ် goal ဝဲန့ၣ်နီၤ Norway အ goal သမါတဝဲန့ၣ် ထုးထီၣ်ကွံာ်ဝဲဒၣ် ဘၣ်ဆၣ်ဒီး Bellingham တဝဲန့ၣ်နီၤ အဝဲထုးနုာ်ကဒါက့ၤဝဲဒၣ်နီၤ. အဃိန့ၣ် ပှၤနီၤ semi final ဝဲအံၤန့ၣ်နီၤ Norway မ့ၢ်ထီၣ်ဘၣ်ဒီးသးခုရၣ်နီၤ. နာ်က့သ့ၣ် ယက့ၤကွၢ်ဝဲဒၣ်အဝဲန့ၣ် ဘောလုံးပွဲတဘျီညါအံၤန့ၣ်ယါ လီၤဂာ်လၢအပျီၣ်ဒိၣ်ဒံးဝဲဒၣ်လၢအပူၤကွံာ် 4 နံၣ်လၢတၢ်မၤဝဲဒၣ်လၢ Qatar ဒံးမ့ၢ်နီၤ. ပှၤလၢအကွၢ်ဒီးယုၢ်သ့ၣ်တဖၣ်န့ၣ် သုထံၣ်တၢ်လီၤဆီလီၤမ့ၢ်ဧါနီၤ. တမ့ၢ်ထဲလၢပှၤထူဘီလိတခါဘၣ်နီၤ. ဘၣ်ဃးဝဲဒၣ်လၢတၢ်သူၣ်ခုသးခုသ့ၣ် တၢ်ဆဲးတၢ်လၤသ့ၣ်မတၤသ့ၣ်န့ၣ် မုာ်ခဲလၢာ်နီၤ. နကွၢ်စၢ် ပှၤဟဲထူဘီလၢခီၣ်ထံးန့ၣ် ပှၤဟဲထူဘီလၢအမဲရကၤတဝဲန့ၣ်နီၤ. ပှၤလၢထံဂုၤကီၢ်ဂၤသ့ၣ်တဖၣ်ဟဲနီၤ အဝဲသ့ၣ်ထံၣ်ဝဲဒၣ်အမဲရကၤန့ၣ် မုာ်ဆံးဒိၣ်လဲၣ် ပျီၣ်ဆံးဒိၣ်လဲၣ်. ဘၣ်မနုၤဃိလဲၣ် နမ့ၢ်ဒိကနၣ်တၢ်ကစီၣ်န့ၣ် အါတက့ၢ်လီၤ. တၢ်ကစီၣ်တဲ အမဲရကၤန့ၣ် ဆံးလီၤစှၤလီၤ အမဲရကၤန့ၣ် တဂ့ၤဘၣ် အမဲရကၤန့ၣ် ဒ်ဒ် Donald Trump န့ၣ် အပၢတၢ်န့ၣ် ပှၤဟဲလၢအမဲရကၤတဘူၣ်ဘၣ်ဒ်ဒ်ဘၣ်လီၤနီၤ. ဘၣ်ဆၣ်ဒီးတုၤမ့ၢ်လၢပှၤဟဲသပှၢ်တၢၢ်အီၤဒ်န့ၣ်နီၤ ပှၤသ့ၣ်တဖၣ်တဲ တၢ်လၢအမဲရကၤဝဲအံၤန့ၣ်နီၤ ပျီၣ်ကတၢၢ်လီၤနီၤ. နလဲၤလၢအဝဲန့ၣ် ဆိုင်ပူၤဒီး နလဲၤလၢ Walmart ဒီး တၢ်လၢနသးလီပှံၤစးထီၣ်လၢတၢ်ဖံးတၢ်ညၣ်တၢ်ဒိတၢ်လၣ်နီၤ တုၤလၢကျိသ့ၣ်မတၤသ့ၣ်ဒီး တခွဲဘိသ့ၣ် ဝၤဆါဖဲန့ၣ် ခဲလၢာ်ခဲဆ့နီၤ. ဒီးနမ့ၢ်လဲၤတုၤဘူးလၢကီၢ်ယူရပၤထံကီၢ်န့ၣ် နကထံၣ်အဆိုင်သ့ၣ်မတၤသ့ၣ်န့ၣ် တဒိၣ်ထဲန့ၣ်ဘၣ်နီၤ. အဝဲသ့ၣ်အါတက့ၢ်အဆိုင်န့ၣ် ဆံးဆံးကၠၢကၠၢန့ၣ်မ့ၢ်နီၤ. ဒီးနမ့ၢ်အိၣ်လၢအဝဲန့ၣ် ယိၤကီၢ်သ့ၣ်မတၤသ့ၣ်နာ်က့ ဆိုင်ဖးဒိၣ်သ့ၣ်အိၣ်နာ်က့သ့ၣ် အမဲရကၤန့ၣ်နီၤ ထိၣ်တတီၤန့ၣ်ဘၣ်နီၤ. အဃိသတးန့ၣ် လၢအခီၣ်ထံးန့ၣ် နကထံၣ်ဘၣ်ဝဲဒၣ်ပှၤ Scotland နီၤ, ပှၤ Scottish သ့ၣ်တဖၣ်နီၤ, ပှၤနီၤ အဝဲဟဲ party ဝဲဒၣ်တထံၣ်န့ၣ် ကစၢ်အအီၣ်ညါ beer တဝဲန့ၣ်နီၤ, beer ဆိုင်ပူၤန့ၣ် beer လၢာ်ကၠီပျီနီၤ. ဒီးပကွၢ်ကဒီးလၢ Norway နီၤ, ပှၤ Norway န့ၣ် ပ enjoy ဘၣ်သပှၢ်တၢၢ်နီၤ. ဘၣ်မနုၤဃိလဲၣ် Norway အ team အဝဲန့ၣ် team member လၢအမံၤမ့ၢ်ဝဲဒၣ် Haaland တဝဲနီၤ, Haaland တဝဲန့ၣ်နီၤ ပှၤစဲးကတၢၢ်လီၤနီၤ. ပှၤတဂၤအံၤန့ၣ် အ fan အိၣ်လီၤဆီဆီလီၤနီၤ. စံးတၢ်န့ၣ်နီၤ အဝဲအမံၤဒိၣ်နီၤ, အမံၤဒိၣ်န့ၣ်နီၤ တမ့ၢ်ထဲလီၤ soccer တခါဘၣ်နီၤ, တမ့ၢ်ထဲလီၤလၢအထူဘီဖျဲးဘၣ်, အထူဘီန့ၣ်ဖျဲးနီၤ, အသွင်းဂိုးန့ၣ်အါနီၤ. ဘၣ်ဆၣ်ဒီးအဝဲ အမံၤဒိၣ်စ့ၢ်ကီးဝဲဒၣ်လၢအမၤသးသ့ၣ်န့ၣ် ပှၤစဲးဝဲဒၣ်မ့ၢ်ဧါနီၤ, မၤလီၤနံၤသးသ့သ့ၣ်နီၤ. ဒီးအဝဲန့ၣ် နကွၢ်ဒၣ်အထူဘီန့ၣ်နီၤ အရ့ဝဲဒၣ်ပှၤထူဘီအဂၤသ့ၣ်တဖၣ်သ့ၣ်သ့နီၤ, အအိၣ်ဝဲဒၣ်ဒီး ပှၤကိးဝဲဒၣ်ဒ်သိးပှၤလိာ်ကွဲဖိအသးသဟီၣ်အိၣ်မ့ၢ်နီၤ, အားကစားစိတ်ဓာတ် အိၣ်မ့ၢ်နီၤ. အဃိသတးန့ၣ် ပှၤတဂၤအံၤအဃိန့ၣ်နီၤ Norway အမံၤဒိၣ်ထီၣ်ဖးဒိၣ်နီၤ. ဒီး Norway န့ၣ် မ့ၢ်ထံဒိၣ်ကီၢ်လဲၢ်ဒီး ပသ့ၣ်ညါဘၣ်စၢၤလံမ့ၢ်နီၤ. နာ်က့သ့ၣ်န့ၣ် ညီနုၢ်န့ၣ် fan န့ၣ် တအိၣ်ကဲဆိဝဲဒၣ်လၢ ထံကီၢ်ကန့ၣ်သ့ၣ်အဂီၢ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီး ခီဖျိလၢပှၤတဂၤအံၤအဃိနီၤ အဝဲသ့ၣ်နာ်က့သ့ၣ်န့ၣ် ပကဲလၢပှၤအမဲရကၤနာ်က့ ပစဲး Norway သပှၢ်တၢၢ်နီၤ. အဃိသတးန့ၣ် ပှၤတဟါညါအံၤတဲသုလိၣ်တစဲးဖိလီၤနီၤ, လိၣ်တစဲးဖိလၢဘူးကၢသံလိာ်သးလၢခီနီဘိနီၤ. ယအဲၣ်ဒိးဝဲဒၣ်လၢ Norway ကထီၣ်ဘၣ်လၢ champion နီၤ, ယအဲၣ်ဒိးလၢကနၢၤ ဘၣ်ဆၣ်ဒီးအထီၣ်ဘၣ်ဝဲဒၣ်လၢ semi final ယါန့ၣ်နီၤ, တမ့ၢ်တၢ်ကဘုးဘၣ်နီၤ. ဖဲအံၤန့ၣ် ယထံၣ်ဝဲဒၣ်လၢ Norway ambassador တဝဲန့ၣ် အကွဲးဝဲဒၣ်ဖဲအံၤဒ်လဲၣ်နီၤ, လၢကတိၤဖိဒံး Let me see. လၢနီၤ အဝဲန့ၣ် Norwegian Embassy in Washington နီၤ, အဝဲန့ၣ်ပှၤ Norway ဖိအမိၢ်သရူလၢ Washington ဝဲ အကွဲးဝဲဒၣ်နီၤ. အဝဲန့ၣ်တၢ်လၢ Norway န့ၣ် Norway န့ၣ် အဝဲအိၣ်ဝဲဒၣ်ဒီး culture နီၤ, အတၢ်ဆဲးတၢ်လၤလၢ သုနၢ်ဟူဝဲဒၣ် Viking မ့ၢ်ဧါနီၤ. Viking န့ၣ် အကဲဝဲဒၣ် ပှၤ Norway အတၢ်ဆဲးတၢ်လၤနီၤ, ပှၤဒိၣ်ပှၤ ပတဲတၢ်လဲၣ် ပှၤလၢအဒိၣ်တဖုအဆူၣ်တဖုလၢ တၢ်ကိးဝဲဒၣ်လၢ Viking န့ၣ် အမ့ၢ်ဝဲဒၣ်ပှၤ Norwegian နီၤ, ပှၤ Norway လၢပျၢၤမ့ၢ်နီၤ. အဃိဒ်သိးအမဲရကၤ sorry ယအဲၣ်ဒိးတဲဝဲဒၣ်လၢ Minnesota ဝဲအံၤနီၤ, Minnesota ဝဲအံၤန့ၣ် football နီၤ, football လၢအမဲရကၤ football န့ၣ် အ team န့ၣ် အမံၤမ့ၢ်ဒၣ် Viking နီၤ. ဒီးလၢ Minnesota ဖဲအံၤန့ၣ် ပှၤ Norway ဟဲအိၣ်ဒီးအဒူၣ်နီၤ, စံးတၢ်န့ၣ် အဝဲသ့ၣ်လၢအဝဲန့ၣ် အမဲရကၤကဲထီၣ်ခီၣ်ထံးလၢအပူၤကွံာ်အနံၣ်လၢအကယၤသ့ၣ်န့ၣ်နီၤ, ပှၤ Norwegian ဟဲအိၣ်ဝဲဒၣ်ဖဲအံၤဒီဒူၣ်နီၤ. ဒ်သိးပအိၣ်လၢ Marshall သ့ၣ် ဖဲန့ၣ်သ့ၣ် Norwegian community အိၣ်နီၤ, ယသကိးတဂၤန့ၣ် အဝဲကဲ Norway အစၢၤသွဲၣ်လီၤမး, ဒ်သိးအဖံန့ၣ်ကဲဝဲဒၣ်ပှၤ Norway ဒီးအဖုန့ၣ်ကဲဝဲဒၣ်ပှၤ Germany နီၤ. ဘၣ်ဆၣ်ဒီးအဝဲသ့ၣ် တုၤလီၤ ဒ်သိးလီၤပှၤကညီဖိလီၤနီၤ, တစိၤတစိၤန့ၣ် တဲက့ၤအကျိာ်တဘၣ်လၢၤဘၣ်နီၤ, ကဲထီၣ်ဂ့ၤလၢအမဲရကၤ အမဲရကၤစ့စ့ကန့ၣ်နီၤ. အဃိန့ၣ် အသးပှၢ်လံဧါ တလဲၤသုးဘူး Norway နီတဘျီဘၣ်, ယတဲအီၤ နကသံလီၤက့ၤ Haaland ထံနကီၢ်နထူထံၣ် အဃိသတးန့ၣ် ခဲကတၢ်ခိၣ်ခါန့ၣ် ကလဲၤဟးဝဲဒၣ်နီၤ သကိးန့ၣ်. အဃိန့ၣ် Norway တဝဲန့ၣ်နီၤ အဝဲ soccer တၢ်ထူဝဲဒၣ် World Cup တဘျီညါအံၤန့ၣ်နီၤ Norway အထံပာ်ဝဲအံၤန့ၣ်နီၤ အမုာ်ထီၣ်ဝဲဒၣ်ဖးဒိၣ်, မ့ၢ်ဘၣ်တဲန့ၣ်နီၤ Norway အထံမ့ၢ်တပာ်ဘၣ်နီၤ Haaland မ့ၢ်တပာ်ဘၣ်န့ၣ်နီၤ ဘၣ်သ့ၣ်သ့ၣ်တပျီၣ်ထဲန့ၣ်ဘၣ်နီၤ မ့ၢ်ဧါနီၤ, ပွဲတစံးဘၣ် ပှၤတဲဝဲဒၣ်မ့ၢ်ဧါနီၤ, ခီဖျိလၢအဝဲန့ၣ် Norway အထံပာ်အဃိန့ၣ် ပွဲစံးဝဲဒၣ်နီၤ. အဃိန့ၣ် Norway အထံဒၣ်ဝဲန့ၣ်နီၤ ဖဲအံၤန့ၣ် အဝဲသ့ၣ်န့ၣ် တမၤနၢၤဝဲဒၣ်အဝဲန့ၣ် World Cup ဘၣ်, ဘၣ်ဆၣ်ဒီးအမၤနၢၤဝဲဒၣ်ပှၤအါဂၤအသးဖျၢၣ်နီၤ, စံးတၢ်န့ၣ် ပှၤအါဂၤစဲးဝဲဒၣ်အီၤ ဒီးပှၤအါဂၤဘၣ်သူၣ်ဘၣ်သးဒၣ် Norway မ့ၢ်နီၤ, ဖဲန့ၣ် ထံဖိ Arson Serena ယဟဲဟးလၢဖဲအံၤ ယတူၢ်ဘၣ်လၢယက့ၤတုၤလၢကီၢ်ပယီၤ ဘၣ်မနုၤဃိလဲၣ်, အီၣ်ဘၣ်ကီၢ်ပယီၤတၢ်အီၣ် ကယဲၢ်တၢ်အီၣ်လၢကီၢ်ပယီၤ ပအီၣ်ဘၣ်ခဲလၢာ်မုာ်မး USA နီၤ, true နီၤ. ပအိၣ်လၢကီၢ်ပယီၤမးန့ၣ် ပတအီၣ်ဘၣ်တၢ်အီၣ်စိာ်ထဲန့ၣ်ဘၣ်နီၤ. ပဟဲအိၣ်လၢဖဲအံၤမးန့ၣ်နီၤ နဘၣ်သးအီၣ်သန့သၣ်, နဘၣ်သးအီၣ်မတၤဒ်အဆံၣ် မတၤဒ်အဆံၣ်ဧါနီၤ, အိၣ်ခဲလၢာ်ခဲဆ့နီၤ. အဃိန့ၣ် ဘၣ်မနုၤဃိလဲၣ် တၢ်ပှၤကညီန့ၣ် အလူၤကျိၣ်လူၤစ့ယမ့ၢ်ဧါနီၤ, ပှၤအိၣ်လၢအမဲရကၤန့ၣ် အစ့အလုၢ်ပှ့ၤဂ့ၤကဲအဃိန့ၣ် ပှၤဆါန့ၢ်တၢ်အါမ့ၢ်နီၤ မ့ၢ်ဧါ. နာ်က့သ့ၣ်န့ၣ် ပအိၣ်လၢအမဲရကၤဝဲအံၤန့ၣ်နီၤ တၢ်လၢတၢ်ပှဲၤလီၤ ယတဲသ့နီၤ. Yes, Team Norway နီၤ, Norway ရှုံးနာ်က့ Team Norway. ဆူမဲာ်ညါလွံၢ်နံၣ်န့ၣ်နီၤ World Cup ဂၤဒီးန့ၣ် ယကခိးကွၢ်ဝဲဒၣ် Team Norway ဂၤဒီးလီၤနီၤ. ဘျီဒ်န့ၣ် ယကခိးကွၢ်ဝဲဒၣ် Haaland နီၤ, ယဆၢမုၢ်လၢ်လၢ ဆူမဲာ်ညါလွံၢ်နံၣ်အံၤန့ၣ် အကကၠီၣ်ဝဲဒၣ် World Cup နီၤ. I want them to win နီၤ. တနံၣ်ညါအံၤန့ၣ်နီၤ Argentina တဝဲန့ၣ် ပှၤကွၢ်ဆါမဲာ်ဒီဒူၣ်နီၤ. Argentina တဝဲန့ၣ်နီၤ ပှၤတဲကိးဂၤဒဲးလီၤတၢ်ကွၢ်မဲာ်အီၤနီၤ. အဃိသတးန့ၣ် လၢ final နီၤ, final ခဲကၢန့ၣ် ပှၤလူၤန့ၣ်နီၤ Switzerland မ့တမ့ၢ် England မ့ၢ်နၢၤန့ၣ်ဝံၤလီၤနီၤ. Argentina တဝဲန့ၣ်နီၤ မ့ၢ်တနၢၤလၢၤတဂ့ၤ. ဘၣ်မနုၤဃိလဲၣ်နီၤ, ပှၤတဲ Argentina န့ၣ် ပှၤကွၢ်မုာ်နီတစဲးဘၣ်, မ့ၢ်ဧါ, မ့ၢ်ဧါ, သုကွၢ်ယၤနီၤ. ကဲ အဃိန့ၣ်ဖဲန့ၣ် Norway ambassador, အဝဲ embassy နီၤ, embassy ကွဲးဒၣ်နီၤ, we came, we roll, we represent နီၤ, ပဟဲ ပဝါချ့နီၤ, we roll, ဘၣ်မနုၤဃိလဲၣ် အဝဲသ့ၣ် represent ဝဲဒၣ်အဝဲန့ၣ် Viking culture, okay, Viking, Minnesota န့ၣ် Viking အဝဲန့ၣ် ကဲဝဲဒၣ် Viking culture စ့ၢ်ကီးလီၤနီၤ. ပှၤ Norway သ့ၣ်မ့ၢ်တသ့ၣ်ညါဘၣ်န့ၣ်နီၤ, ပအိၣ်ဝဲဒၣ်လၢ Minnesota ဝဲအံၤစ့ၢ်ကီးန့ၣ်နီၤ, တၢ်လၢအမဲရကၤပူၤန့ၣ် ယတဲသုတၢ်လၢအမဲရကၤပူၤန့ၣ်နီၤ, မ့ၢ်ဝဲဒၣ်ထံကီၢ်တဘ့ၣ်လၢအလၢပှဲၤခဲလၢာ်, ယတတဲလၢအတဲအ perfect ဘၣ်, ယတဲလၢအလၢပှဲၤစံးတၢ်န့ၣ်, ပှၤ Norway အိၣ်, ပှၤ Sweden အိၣ်, ပှၤ Germany အိၣ်, ပှၤ Italy အိၣ်နီၤ, ပှၤအိၣ်ဝဲဒၣ်ကလုာ်ကလုာ်လီၤနီၤ. ယတိၢ်ကီၢ်ဖိသၣ်ခွါတဂၤခီခီ, မ့ၢ်တတဲဘၣ်သုအိၣ်တကဲ, အကဲဝဲဒၣ် Italy ဒီး Germany စးန့ၣ် ကစၢ်မဲာ်ချံဒိၣ်တၢ်ဂ့ၤမး, okay ကတဲလၢ okay ယအဲၣ်ဒိးစံးတၢ်န့ၣ်နီၤ, တၢ်လၢကီၢ်အမဲရကၤဝဲအံၤန့ၣ်နီၤ, အကဲဝဲဒၣ်ဒ်သိးတၢ်ကပီၤတဖျၢၣ်, okay နီၤ. အဃိန့ၣ် ပတဲလၢထံကီၢ်ဂၤဂ့ၤထဲလဲၣ်ဂ့ၤန့ၣ်ယါနီၤ, အလီၤဂာ်ဝဲဒၣ်ဒ်သိးကသူလၢနဖီအီၣ်လၢတၢ်တပာ်စိာ်ဘၣ်နီၤ, တၢ်တပာ်လၢပှဲၤဘၣ်နီၤ, ဘၣ်သ့ၣ်သ့ၣ်အံသၣ်ဘျါတစဲး, ဘၣ်သ့ၣ်သ့ၣ်မူဂ့ၤသး တထီၣ်ဘးဘၣ်စဲး, အမဲရကၤန့ၣ် လီၤဂာ်ကသူတကပၤလၢပှၤဖီလၢ အဆၢအဟဲ အဝဲန့ၣ် ယတဲန့ၣ် ယဖးလီၤဘဲ ယလုၢ်ယသကျိၤလီၤဂ့ၤ ထူဝဲထံ အကဲဝဲဒၣ်တၢ်ကပီၤတဖျၢၣ်လၢ အပာ်ဃုာ်ဝဲဒၣ်ဒီးတၢ်ဒိးတၢ်လၣ်နီၤ, တခါတစဲးတခါတစဲး အပာ်ဃုာ်ဒီးတၢ်ဖံးတၢ်ညၣ်အဆၢဟဲခဲလၢာ်ခဲဆ့နီၤ. This is America နီၤ. တၢ်လၢအမဲရကၤန့ၣ် လီၤဂာ်ဒၣ် ကသူတကပၤလၢအ perfect. ဘၣ်မနုၤဃိလဲၣ် ဟီၣ်ခိၣ်ဒီဘ့ၣ် ပှၤ Africa ပှၤ Asia ပှၤလၢကီၢ်လၤသူ ပှၤအိၣ်လၢဖဲလဲၣ်ဖဲလဲၣ်သ့ၣ်န့ၣ် အိၣ်ဝဲဒၣ်လၢပှဲၤလီၤမ့ၢ်နီၤ, လၢကီၢ်အမဲရကၤဝဲန့ၣ်နီၤ. တၢ်ဘျုးလၢနဟ့ၣ်ဂံၢ်ဟ့ၣ်ဘါ Norway, yes, we love Norway နီၤ. ခဲအံၤန့ၣ်နီၤ အဝဲန့ၣ် Norway Embassy ကွဲးဝဲဒၣ်နီၤ, for the first time in almost 30 years နီၤ, အဆိကတၢၢ်တဘျီလၢအနံၣ် 30 အတီၢ်ပူၤဒီးဝဲန့ၣ် the men's team make it into the World Cup နီၤ. Norway ပှၤထူဖီလၢအပိာ်ခွါ team တဝဲန့ၣ်နီၤ, နုာ်လီၤဘၣ်ဝဲဒၣ်လၢ World Cup တဝဲ for the first time ever we made it into the quarter final နီၤ. လၢအဆိကတၢၢ်တဘျီနီၤ, အဝဲသ့ၣ်န့ၣ်နီၤ ထီၣ်ဘးဝဲဒၣ်လၢ quarter final နီၤ. အဃိန့ၣ် အမ့ၢ်တကၠီၣ်ဝဲဒၣ် World Cup ဘၣ်ဆၣ်ဒီး အထီၣ်ဘးဝဲန့ၣ်နီၤ, လၢပတထီၣ်ကတၢၢ်ညါန့ၣ် မ့ၢ်ဘၣ်တဲန့ၣ်နီၤ. But in the end, we are most proud of their spirit နီၤ. ဘၣ်ဆၣ်လၢခံကတၢၢ်န့ၣ်နီၤ အဝဲသ့ၣ်ပာ်ကဖၢလၢသးလၢ အဝဲသ့ၣ်အသးသဟီၣ်ဒၣ်ဝဲနီၤ. Every single member of the team represented Norway with distinction နီၤ. အဃိန့ၣ် team member ကိးဂၤဒဲးတဝဲန့ၣ် ပာ်ဖျါထီၣ်ဝဲဒၣ် Norway ကီၢ်အတၢ်ဆဲးတၢ်လၤနီၤ လၢတဂၤဒီးအလီၢ်အကျဲတဝဲနီၤ. We try our best but never forget to have fun နီၤ. True နီၤ. အဝဲသ့ၣ်ဂဲၤလိာ်ကွဲလၢအဂ့ၤကတၢၢ်လီၤ. ဘၣ်ဆၣ်ဒီး fun စ့ၢ်ကီးလီၤနီၤ. ဘၣ်မနုၤဃိလဲၣ်နီၤ, ပကွၢ်ဝဲဒၣ်အဝဲန့ၣ် ထဲလီၤလၢပကွၢ်ဝဲဒၣ်ပှၤတဂၤဝဲအံၤနီၤ, ထဲလၢလၢပကွၢ်ဝဲဒၣ် highlight ဝဲအံၤန့ၣ်နီၤ ပှၤနီၤ အဝဲန့ၣ်ပှၤမၤ TikTok ပှၤမၤ YouTube ဧါနီၤ ပှၤမၤ video လၢအဝဲန့ၣ် လၢပှၤတဂၤအံၤလီၤန့ၣ်နီၤ ဒီဒူၣ်နီၤ ယတူၢ်ဘၣ်လၢအဝဲ dominate နီၤ အဝဲဒိၣ်စိဝဲဒၣ် soccer culture နီၤ အထူဘီန့ၣ်နီၤ အမၤအသးန့ၣ် ပှၤစဲးသပှၢ်တၢၢ်မ့ၢ်နီၤ အဃိန့ၣ် ဒီပုၢ်ဝဲၢ်သုမ့ၢ်အဲၣ်ဒိးလၢပှၤစဲးသုန့ၣ် အိၣ်မူမဲာ်နံၤမဲာ်အ့နီၤ ဆဲးလီၤအဲၣ်သးနီၤ ယတဲ ယမ့ၢ်တဲအါန့ၣ်ယၤနီၤ ယမ့ၢ်တဲအါန့ၣ် ဆဲးလီၤအဲၣ်သးတလၢတဘျီခီန့ၣ် ပှၤတူၢ်တပှဲၤဘၣ် မုၢ်ကဒီပုၢ်ဝဲၢ်တဂၤ comment ဝဲဒၣ် ကလဲၣ် ယကတဲဖဲသုလၢခံ. Okay, အဝဲန့ၣ်တခါ အဃိသတးန့ၣ်နီၤ we love Norway, okay, we love Norway soccer team နီၤ ပဝဲသ့ၣ်တဖၣ်န့ၣ် ပ root out for Norway နီၤ အဝဲန့ၣ် ပဝဲန့ၣ် ပ support ဝဲဒၣ် Norway soccer team မ့ၢ် ပအိၣ်လၢအမဲရကၤနီၤ အမဲရကၤ team ထူမးန့ၣ်နီၤ ယတတူၢ်ပိာ်သးဝါကၢအံၤဘၣ်နီၤ ပှၤနီၤ Norway အ team ထူတဘျီန့ၣ် ပှၤဆ့ၣ်နီၤန့ၣ် ယကွၢ်န့ၣ် ယကိာ်ဘိထီတကးဒံးဘၣ်န့ၣ်နီၤ တမ့ၢ်ယသ့ၣ်ညါလၢအဆိန့ၣ်ဘၣ်နီၤ သးဘၣ်ဖှီၣ်ညါနီၤ anyway နီၤ အဝဲန့ၣ်မ့ၢ်ဝဲဒၣ် အဝဲန့ၣ် တဟါညါအံၤနီၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤနီၤ ကဲ တချုးဒံးပတဲဝဲဒၣ်လၢအဝဲန့ၣ် တၢ်ဒုးတၢ်ယၤဘၣ်န့ၣ်နီၤ တၢ်ဂၤလၢယအဲၣ်ဒိးတဲပၠးသုအိၣ်ဝဲဒၣ်နီၤ ဒီပုၢ်ဝဲၢ် ခဲအံၤတဝဲန့ၣ်နီၤ heavy flooding triggered by Typhoon Maysak နီၤ reported destroy a snake breeding farm in Dangui village, Guangxi Zhuang, China. Okay, လၢတရူးကီၢ်တဝဲန့ၣ်နီၤ အဝဲန့ၣ်မူခိၣ်စူၤဖးဒိၣ်နီၤ လၢအကဲဒၣ် typhoon ကလံၤမုၢ်လီၤဝဲဒၣ်နီၤ ဘျီန့ၣ်ထံဒိၣ်လီၤဝဲဒၣ် ထံဒိၣ်လီၤဝဲဒၣ်ဒ်န့ၣ်နီၤ လၢတရူးကီၢ်တဝဲန့ၣ် အိၣ်ဝဲဒၣ်ပှၤဘုၣ်ဝဲဒၣ် အဝဲန့ၣ် ဂုၢ်အလီၢ်တဝဲနီၤ ဂုၢ်ဆဲန့ၣ် ဖးဒိၣ်က့နီၤ ဂုၢ်ဆဲန့ၣ် ဖးဒိၣ်က့နီၤ ဘျီဒ်န့ၣ်နီၤ မူခိၣ်စူၤထံဒိၣ်လီၤဘျီဒ်န့ၣ်နီၤ တၢ်ဟးဂူာ်ဟးဂီၤမ့ၢ်ဧါနီၤ ဘျီဒ်န့ၣ် ပှၤဘုၣ်ဝဲဒၣ်ဂုၢ်အလီၢ်တခါန့ၣ်က့သ့ၣ် ဘၣ်ဒိဘၣ်ထံးအီၤဒ်န့ၣ်နီၤ ကစၢ်ဧၢနီၤ တဲဒၣ်လၢ Monday လါ July 6 သီတဝဲန့ၣ်နီၤ ဂုၢ်အဘိ 900 တဝဲ ဂုၢ်အဘိ 900 တဝဲနီၤ လၢအပာ်ဃုာ်ဝဲဒၣ် venomous cobra နီၤ အပာ်ဃုာ်ဝဲဒၣ်ဒီးဂုၢ်သီလၢအစုၣ်အၢတဝဲန့ၣ်နီၤ လီၤထွံဝဲဒၣ်နီၤ ဘျီဒ်န့ၣ်နီၤ ပှၤလၢအအိၣ်ဝဲဒၣ်လၢ Luiland ဒီး Yongbao တၢ်လီၢ်ဖဲန့ၣ်နီၤ ပှၤဂၤ 712 ဂၤတဝဲန့ၣ် ဘၣ်တၢ်သုးလီၤသုးကျဲဝဲဒၣ်အီၤနီၤ အဃိန့ၣ်နီၤ ထံဒိၣ်လီၤတခါအံၤန့ၣ် လီၤပျံၤညါနီၤ ဘၣ်မနုၤဃိလဲၣ် ဂုၢ်ဖးဒိၣ်သ့ၣ်တဖၣ်န့ၣ် ဟဲလီၤထွံဝဲဒၣ်လၢထံကျါကစၢ်ဧၢနီၤ ဆိကမိၣ်စၢ်ဝဲနီၤ ထံဒိၣ်ထီၣ်လၢနဟံၣ်ပူၤနီၤ နစံၣ်တဘၣ်လံဘၣ်န့ၣ်နီၤ ဂုၢ်ဖးဒိၣ်မ့ၢ်ပာ်ဃုာ်ဂၤဒီးကစၢ်ဧၢ ယဲဒ် ယဘ့ၣ်တက့ၢ်ညါနီၤ ယဘ့ၣ်တက့ၢ်ညါနီၤ ကွၢ်စၢ်ဝဲဂုၢ်သ့ၣ်တဖၣ်အံၤနီၤ ဟ့ၣ်အ့ၣ်နီၤ တၢ်အဝဲသ့ၣ်ဘုၣ်ဝဲဒၣ်ဂုၢ်နီၤ မ့ၢ်အမၤမတၤဒ်လဲၣ်နီၤ တၢ်လၢတရူးသ့ၣ်န့ၣ် ယထုးထီၣ်ကသံၣ်ကသီသ့ၣ်မတၤသ့ၣ်သ့အမျိုးမျိုးနီၤ အဃိန့ၣ် ကစၢ်ဧၢနီၤ ဂုၢ်ဖးဒိၣ်ဆဲန့ၣ်နီၤ ကစၢ်ဧၢနီၤ အဝဲန့ၣ်ပှၤသံဝဲဒၣ်န့ၣ် ထီၣ်ဘးလၢ 39 ဂၤနီၤ ပှၤသံအီၤဒ်န့ၣ် ကမ့ၢ်ဝဲဒၣ်လၢ ထံဒိၣ်လီၤဒီးပှၤလီၤထွံသံကၢ်န့ၣ်မ့ၢ်လီၤမ့ၢ်နီၤ နာ်က့ကစၢ် နလီၤထွံဒီးဂုၢ်သ့ၣ်တဖၣ်ဒ် ယဘ့ၣ်တက့ၢ်ညါနီၤ အဃိန့ၣ် ဂုၢ်သ့ၣ်တဖၣ်ဒ် freedom freedom မ့ၢ်ဧါ တၢ်သဘျ့ မ့ၢ်ဧါ ပှၤဒုးဃာ်တဘျီညါအံၤ ပှၤစံၣ်လီၤလၢထံကျါသးခုရၣ်နီၤ မ့ၢ်ကဲပှၤမ့ၢ်သ့ၣ်တဖၣ်ဒ်ကစၢ်ဧၢနီၤ ယကတဲလီၤ ကစၢ်ထုးထီၣ်ကွံာ်သးသမူအဝံသးစူၤနီၤ မၤဒီးဂုၢ်သ့ၣ်တဖၣ်လီၤထွံ လီၤထွံဃုာ်ဒီးဂုၢ်နမၤပ့ၢ်ဧါနီၤ ဆိကမိၣ်စၢ်ဝဲနီၤ ဂုၢ်သ့ၣ်တဖၣ်ဖးဒိၣ်ညါနီၤ ကဲ ဒီပုၢ်ဝဲၢ် အဝဲတခါအံၤန့ၣ်နီၤ လၢ Bangladesh နီၤ ဒီး ပအိၣ်လၢကီၢ်အမဲရကၤဝဲအံၤန့ၣ်နီၤ တၢ်သဘျ့တဝဲန့ၣ် န့ၢ်ဘၣ်ဒီးပှၤကိးဂၤဒဲးနီၤ ပကဲဝဲဒၣ်ခရံာ်ဖိဧါ ပကဲဝဲဒၣ် Buddha ပကဲဝဲဒၣ်ပှၤလၢအဘါထီၣ်မုၣ်ကီၤလံၢ်ဒၣ်လဲာ်နီၤ ယၤတမ့ၢ်ဘၣ်နီၤ ယတဲဒၣ်လၢပှၤဂၤနီၤ ဒီးပှၤလၢအဘါ Muslim အဘါတၢ်ဘူၣ်တၢ်ဘါဒ်လဲၣ်န့ၣ် တၢ်ခွဲးတၢ်ယာ်တုၤသိးနီၤ ဒီး နမ့ၢ်ကွၢ်လၢထံကီၢ်တနီၤနီၤလၢအကဲဝဲဒၣ်လၢ Muslim ဒိၣ်စိထံကီၢ်န့ၣ်နီၤ တၢ်ခွဲးတၢ်ယာ်တုၤသိးဒ်န့ၣ်တအိၣ်ဘၣ်နီၤ. ဒီးဖဲအံၤတဝဲန့ၣ်နီၤ တဲဒၣ်လၢ ပိာ်မုၣ်တဂၤလၢ Bangladesh တဝဲန့ၣ် ခီဖျိလၢ Muslim imam in Bangladesh accused turning non-Muslim အတကဲဝဲဒၣ် Muslim ဘၣ် ယဆိကမိၣ်အကဲ Hindu နီၤ. ဘျီဒ်န့ၣ် imam နီၤ စံးတၢ်န့ၣ် Muslim သရၣ်တဝဲနီၤ လၢပှၤကိးဝဲဒၣ်လၢ imam တဝဲန့ၣ်နီၤ အတံၢ်ဝဲဒၣ်အခိၣ်ဆူၣ်နီၤ လၢတၢ်မၤမဲာ်ဆှးဝဲဒၣ်အဂီၢ်နီၤ. ဘၣ်မနုၤဃိလဲၣ် တၢ်လၢ Muslim န့ၣ် အဝဲသ့ၣ်တဲဒၣ်လၢနဘၣ်ဘိးဘၢခိၣ်သ့ၣ်မတၤသ့ၣ်န့ၣ်ယါနီၤ, ဒီးဘၣ်ဘိးဘၢသၢ ဘိးဘၢသၢနီၤ မ့ၢ်ဧါနီၤ. ဘၣ်ဆၣ်ဒီးအဝဲသ့ၣ်တဖၣ်ဒ် ယထံၣ်ဝဲဒၣ်လၢ ကစၢ်ယွၤတ့လီၤပှၤနီၤ ခိၣ်ဆူၣ်အဝဲန့ၣ် ဘျၢတနီၤ က့ၣ်တနီၤ ခိၣ်ဆူၣ်ထီနီၤ ခိၣ်ဆူၣ်သူနီၤ ဝါနီၤ ဘီနီၤ ပဒိၣ်တၢ်က့ၢ်ဂီၤန့ၣ်နီၤ, ကစၢ်ယွၤအဲၣ်ဒိးလၢပပာ်ဖျါတၢ်ဃံတၢ်လၤနီၤ, တမ့ၢ်လၢတၢ်ကလုာ်ကလိလၢကူကၤလၢအတကြၢးတဘၣ်ဘၣ် မ့ၢ်ဧါ. ဘၣ်ဆၣ်ဒီးပာ်ဖျါထီၣ်ဝဲဒၣ် ပတၢ်မ့ၢ်တၢ်န့ၣ် မ့ၢ်ဝဲဒၣ် ပကဲကစၢ်ယွၤအစုတၢ်ဘၣ်တ့မး, ယထံၣ်ဝဲဒၣ်ကန့ၣ် တလိၣ်လၢပမၤဘံၣ်မၤဘၢပာ်ဖျါထဲမဲာ်ချံခံတိၣ်ဘၣ် နထံၣ်ဧါနီၤ. ဘၣ်ဆၣ်ဒီးအဝဲသ့ၣ်အီၤဒ်န့ၣ်နီၤ မၤဆူၣ်ပှၤနီၤ, ဒ်သိးပှၤတၢ်စူၢ်တၢ်နာ်မ့ၢ်တဒုးသိးဘၣ်ဒီး မၤဆူၣ်ပှၤကန့ၣ်အိၣ်ဝဲဒၣ်နီၤ. အဃိန့ၣ် ပဝဲလၢပကဲပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ ပတဘၣ်ဖးလံာ်စီဆှံလၢ ပကကတိၤဒုၣ်ဒွဲၣ်ပှၤဂၤ ပကစံၣ်ညီၣ်ပှၤဂၤအဂီၢ်တဂ့ၤနီၤ. တၢ်လၢလံာ်စီဆှံန့ၣ် တမ့ၢ်ဝဲဒၣ်လၢပကဘၣ်ဖးလၢပကဟးခွဲးထီၣ်ပှၤတၢ်ကမၣ်အဂီၢ်ဘၣ်. ပှၤအိၣ်ကန့ၣ်အိၣ်တနီၤနီၤမ့ၢ်နီၤ, ဒ်သိး ဘါယွၤဒ်ဆူၣ်ကတၢၢ်, ပာ်လီၤသးဒ်ဂ့ၤကတၢၢ်, ပာ်လီၤသးဒ်ကဲသရၣ်ဒူၣ်ကတၢၢ်နီၤ. ဘၣ်ဆၣ်ဒီးဖးလံာ်စီဆှံလၢအချၢအိၣ်ဒီးဒူၣ်မ့ၢ်ဧါနီၤ. ယတဲမတၤလဲၣ် ယတတဲပှၤညီနီတဂၤဘၣ်နီၤ. ဘၣ်မနုၤဃိလဲၣ်, ယၤယတမ့ၢ်သိလၢအဝါဘၣ်, ယမ့ၢ်သိလၢအသူနီၤ. ယသရၣ်ဒိၣ်တဲယၤလၢတလါမးန့ၣ် ယလဲၤဘါယွၤတချုး, ယလဲၤဘါယွၤပီထံတဘျီလီၤ. ယတဲသရၣ်နကးကီၢ် ယလဲၤဘါစၢ်ကတၢၢ်တလါသၢဘျီ. နာ်က့တၢ်တီတီယၤန့ၣ် ယမ့ၢ်သိလၢအသူလီၤ. Okay, အဝဲန့ၣ်တခါနီၤ, ကစၢ်ဘီကျီ, ဒီးအသီတခါဒီး အသီတခါန့ၣ်နီၤ ကဲ တၢ်ပိာ်မုၣ်တဂၤဝဲအံၤ, တၢ်ပိာ်မုၣ်တဂၤန့ၣ် အကဲဒၣ်အမဲရကၤမုၣ်နီၤ. Okay, ဘျီဒ်န့ၣ် အဝဲမ့ၢ်ဝဲဒၣ်ပှၤလၢအဆီၣ်ထွဲဝဲဒၣ် Free Palestine နီၤ, အဆီၣ်ထွဲဝဲဒၣ် Free Palestine ဘျီဒ်န့ၣ် အမၤန့ၢ်ဝဲဒၣ်တၢ်ပိာ်ခွါအတၢ်အဲၣ်တီလၢအကဲဝဲဒၣ် ပှၤ Palestine ဖိလၢအအိၣ်ဖျဲၣ်ထီၣ်ဒၣ်လၢ Jordan ထံကီၢ်ပူၤဒၣ်ဝဲနီၤ. ဘျီဒ်န့ၣ် လဲၤအိၣ်ဒီးဝဲဒၣ်အီၤလၢ Ireland လဲၤကၠီ လဲၤကိးဃုာ်ဝဲဒၣ်ဒီးအဖိခွါတဂၤ, ဘၣ်ဆၣ်ဒီးတၢ်ကဲထီၣ်သးန့ၣ်နီၤ, ဖဲအံၤန့ၣ် တၢ်စံးဝဲဒၣ်လၢအဝဲန့ၣ် တၢ်စံးဝဲဒၣ်လၢ မဟါကတနံၤလီၤန့ၣ်နီၤ အဖိခွါထံၣ်ဝဲဒၣ်အီၤလၢ ဒ်သိး တၢ်တီၢ်သံအီၤမ့ၢ်နီၤ, တၢ်ပိာ်ခွါတဂၤအံၤမၤသံအီၤ မ့ၢ်ဘၣ်တဲမ့ၢ်နီၤ. အဃိန့ၣ် တၢ်ပိာ်ခွါတဂၤန့ၣ် အမံၤမ့ၢ် Ahmed Al-Sarkar အသးနံၣ်ဝဲဒၣ် 28 နံၣ်နီၤ. ဘျီဒ်န့ၣ်နီၤ မၤသံဝဲဒၣ်နီၤ ပှၤ New York မုၣ်တဂၤအံၤ လၢအမံၤမ့ၢ်ဝဲဒၣ် Carney နီၤ. ဘျီဒ်န့ၣ် တဲဝဲဒၣ်လၢ လၢအပူၤကွံာ်န့ၣ် အကိးဝဲဒၣ်တၢ်ပိာ်မုၣ်လၢအကဲဒၣ်အတလါမုၢ်ပိာ်မုၣ်နီၤ န့ၣ် တၢ်ပိာ်မုၣ်တဂၤအိၣ် 41 နံၣ်နီၤ, 41 နံၣ် ယတဲသုဒီပုၢ်ဝဲၢ်, နမ့ၢ်အိၣ် 41 နံၣ်န့ၣ် လဲၤမၤဘူး Muslim ပိာ်ခွါတဂ့ၤ. တမ့ၢ်လၢယကွၢ်တလီၤဘၣ်, ယသ့ၣ်ညါဝဲသ့ၣ်တၢ်ဆဲးလၤန့ၣ် အကဲပှၤပိာ်မုၣ်လၢအညါစၢ်ညါဘီၣ်လီၤနီၤ. နသးနံၣ်မ့ၢ်အါန့ၢ်အဝဲသ့ၣ်န့ၣ် no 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 နီၤ အတကဲဘၣ်နီၤ, အါတက့ၢ်မ့ၢ်နီၤ, ဘၣ်သ့ၣ်သ့ၣ်ပူၤဂၤပူၤဂၤကိးတဲတဘၣ်ဘၣ်နီၤ. အဃိန့ၣ် အမၤသံဝဲဒၣ်တၢ်ပိာ်မုၣ်တဂၤအံၤနီၤ. ကဲ အဃိသတးန့ၣ် ဆီၣ်ထွဲ ပှၤတဲဒၣ်ဒ်သိးဆီၣ်ထွဲဒၣ်ဝဲန့ၣ် တၢ်လၢအတဘၣ်လီၢ်ဘၣ်ကျဲမ့ၢ်နီၤ. ဘၣ်မနုၤဃိလဲၣ်, တၢ်ကီၢ်မုၢ်နုာ်တၢ်ဆဲးတၢ်လၤန့ၣ် တဒုးသိးဒီးအဝဲသ့ၣ်တၢ်ဆဲးတၢ်လၤဘၣ်, ဒီးအါတက့ၢ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ကီၢ်မုၢ်နုာ်တၢ်ဆဲးတၢ်လၤဘၣ်နီၤ. နာ်က့တၢ်ပိာ်မုၣ်တဂၤအံၤန့ၣ် လီၤသးကညီၤလၢ အဖိခွါ ယထံၣ်တၢ်ဂီၤတခါအံၤလီၤနံၤကပျးသ့နီၤလံ, အတဲဒၣ် ပှၤနီၣ်ဝ့ၤက့ၤလံနီၤလံ, နကွၢ်စး ပှၤနီၣ်ဝ့ၤက့ၤလံနီၤ, လီၤဂာ်ဒီးမတၤလဲၣ်, လီၤဂာ်ဒီးဟါလဲၣ်နီၤ, အခိၣ်ဆူၣ်တခါန့ၣ် အဟးဝဲ လံ, နီၣ်ဝ့ၤကဘီယူၤ, အဃိသတးန့ၣ် ပှၤတဂၤန့ၣ် ပှၤစးဆံၣ်ဒိးလဲၣ်နီၤလံ, ခီယကစဲဃာ်ဝဲဒၣ်ဃဲနီၤ. Okay, အဃိန့ၣ် တၢ်ပိာ်မုၣ်တဂၤန့ၣ်နီၤ, အဝဲန့ၣ် အတၢ်ပိာ်ခွါလၢ အကဲဒၣ် Palestine နီၤ, လၢအဝဲဆီၣ်ထွဲဝဲဒၣ်နီၤ, အတၢ်ဟူးတၢ်ဂဲၤတဝဲနီၤ, အတၢ်မၤသံကဒါက့ၤဝဲဒၣ်အီၤနီၤ. အဃိန့ၣ် အဆၢဘျီန့ၣ် တဲဝဲဒၣ်မ့ၢ်နီၤ, အဝဲန့ၣ် ပယီၤတၢ်ကတိၤတဲဝဲဒၣ် မြွေပွေးခပိုင်းနှိုက် နီၤ, ဒ်သိး နထၢနုာ်ဘၣ်ဂုၢ်ပှ့ၤလၢနထၢၣ်ဖိပူၤနီၤ, တၢ်လၢဂုၢ်န့ၣ် အကအဲၣ်သံနၤလီၤ, နသးကညီၤနလဲၤထၢနုာ်လၢနထၢၣ်ဖိပူၤဒ် Okay, ဒီးဆူညါတခါနီၤ, ဆူညါတခါ ပှၤလၢအသးလီဝၤခံဂၤတဘျီဃီန့ၣ် အိၣ်ပှဲၤဂၤလဲၣ်, ယုၢ်ထီၣ်သုစု, ယုၢ်ထီၣ်သုစု သုမ့ၢ်သးလီသုဝၤခံဂၤန့ၣ် မဲာ်ဆှးနီတစဲးတဂ့ၤ. တမ့ၢ်အဲၣ်တဂၤဝံၤလီၤဖးဘၣ်, ခံဂၤတဘျီဃီ, မ့ၢ်အိၣ်န့ၣ် ယုၢ်ထီၣ်စုမဲာ်ဆှးတဂ့ၤနီၤ. ယကပျးန့ၢ်နသကိးလၢအံၤနီၤ, ယသးလီခံဂၤဘၣ်, ယသးလီဃုဂၤနီၤ, ယသးလီဝဲဒၣ်လၢအဝဲန့ၣ် အကဘီန့ၢ်ဟံၣ်တဂၤနီၤ, အကဘီန့ၢ်ယကါတဂၤ, အကလဲၤမၤတၢ်တဂၤလၢအကဟ့ၣ်အစ့အဂီၢ်နီၤ, အကကွၢ်န့ၢ်ယဖိတဂၤ, အစ့အိၣ်ဒီဒူၣ်လၢယကဟးလိာ်ကွဲအဂီၢ်တဂၤ, okay အါတလၢ, okay အဝဲန့ၣ် ယပျးန့ၢ်ဝဲဒၣ်သုနီၤ, တၢ်ပိာ်မုၣ်တဂၤဝဲအံၤန့ၣ်နီၤ, ဘၣ်တၢ်ဃ့အဲၣ်ဝဲဒၣ်လၢပှၤပိာ်ခွါခံဂၤနီၤ, တၢ်ဃ့အဲၣ်ဝဲဒၣ်လၢ အဝဲန့ၣ် စ့ယိၤခံကကွဲၢ်နီၤ, အဃိန့ၣ်လံ ကဲ သုမ့ၢ်သးလီဝါက့ၤန့ၣ် ယူၤထီၣ်စ့နီၤ, ဘၣ်မနုၤဃိလဲၣ်, တၢ်လၢဟီၣ်ခိၣ်ချၢန့ၣ် တၢ်ကဲထီၣ်ဝဲဒၣ်သုခဲလၢာ်ခဲဆ့လီၤ. Everything is possible, okay နီၤ, အဃိန့ၣ်လံ ပိာ်ခွါခံဂၤဒီးပိာ်မုၣ်တဂၤနီၤ, ဖးန့ၢ်နီၤ. Okay ပကတဲဝဲဒၣ်အဂ့ၢ်တစဲးနီၤ, အဃိန့ၣ် စကၢၤတဘ့ၣ်ဒီးထီတလၢနီၤ. Okay နီၤ, အဃိန့ၣ် ခဲကဲတဝဲန့ၣ်နီၤ, လၢကီၢ်မိၢ်ပှၢ် Asia လၢအဝဲန့ၣ် အရှေ့တောင်အာရှ နီၤ, လၢပအိၣ်ဟဲတပၤတဝဲန့ၣ်နီၤ, ဟူထီၣ်သါလီၤဝဲဒၣ်နီၤ, တဲဒၣ် တၢ်လၢတၢ်အဲၣ်န့ၣ်နီၤ, အပနီၣ်ဘျၢတအိၣ်ဘၣ်နီၤ, ဒီးတၢ်ကဲထီၣ်သးတခါ ခဲအံၤ, တၢ်ကဲထီၣ်တခါန့ၣ်နီၤ, ခဲအံၤတဝဲန့ၣ် တၢ်ဟူထီၣ်သါလီၤဝဲဒၣ်လၢ social media ပူၤ လၢ February 28 သီအနံၤတဝဲန့ၣ် လၢကၠီၣ်တဲၣ်ကီၢ်တဝဲ လၢ ဘူရံရၤ, ဘူရံရၤ, ဘူရံရၤ ကီၢ်ရ့ၣ်ဖဲန့ၣ်တဝဲန့ၣ်နီၤ, လၢတၢ်ဖျီတခါတဝဲန့ၣ်နီၤ, အဝဲန့ၣ်ပှၤပိာ်မုၣ်တဂၤအံၤန့ၣ်နီၤ, အကဲဒၣ် single mother အဖိသၢဂၤနီၤ, အဃိန့ၣ် လၢညါခါဒ်အါနီၤ, ဝၤမ့ၢ်အိၣ်လံအါဒ်န့ၣ်နီၤ အပှ့ၤလီၤလီၤနီၤ, ပှၤတဘျီညါအံၤန့ၣ် single mother အပှ့ၤတလီၤနီတစဲးဘၣ်, okay, single mother သ့ၣ်အပှ့ၤဂ့ၤမးနီၤ, အဃိန့ၣ် တၢ်ပိာ်မုၣ်ဂၤအံၤန့ၣ် အဖိအိၣ်ဝဲဒၣ်သၢဂၤ ဘျီဒ်န့ၣ်နီၤ, အဝဲန့ၣ် အမံၤမ့ၢ်ဝဲဒၣ် Dudo Casaro နီၤ, အဃိန့ၣ် ပှၤ Austria နီၤ, ပှၤ Austria ခွါခံဂၤတဝဲန့ၣ်နီၤ, ဃ့အဲၣ်ဝဲဒၣ်အီၤဒီးဃ့ဖျီသးဒီးအီၤနီၤ, အဃိန့ၣ် သုဝဲသ့ၣ်တဖၣ် သုဖိသုဝၤမ့ၢ်တီၢ်သုန့ၣ်လၢအံၤ ပာ်တ့ၢ်ဝံၤလၢအံၤ ပှၤပိာ်ခွါလၢအတီၢ်မၤစၢၤအကွၢ်ယၤတမုာ်နီၤ, ဘၣ်မနုၤဃိလၢ ယကိးလီၤအဝဲသ့ၣ်ဆူၣ်ကတၢၢ်နီၤ, okay နီၤ, လၢအံၤန့ၣ်နီၤ, ပှၤန့ၢ်ဝဲဒၣ်ခံဂၤညါ အဲၣ်ဖူလဲဘၣ်ညါနီၤ, နတၢ်န့ၣ်တဂၤဘၣ်န့ၣ် တီၢ်ဒံးနၤန့ၣ် နကမၤမတၤဒ်လဲၣ်နီၤ, တၢ်ကွံာ်လဲၤဟံၣ်ခံဂၤသၢဂၤလွံၢ်ဂၤမ့ၢ်န့ၣ် ယလဲၤဘါယွၤသရၣ်ဒိၣ်တအဲၣ်လၢၤဘၣ်အံၤ, တဲလိာ်ကွဲးဆၢသ့လီၤနီၤ, အဃိန့ၣ် လၢအခီၣ်ထံးတဝဲန့ၣ်နီၤ, တဲဝဲဒၣ်လၢအဝဲန့ၣ် တၢ်ပိာ်မုၣ်ဝဲန့ၣ်န့ၣ်နီၤ, အဝဲပာ်ပှၤ Austria ခွါလၢအမံၤမ့ၢ်ဒၣ် Roman တဝဲနီၤ, ဒီးဒ်ညီနုၢ်အသိးလီၤ အမ့ၢ်ဝဲဒၣ်ပှၤလၢ retire, retire န့ၣ် အသးပှၢ်လံမ့ၢ်နီၤ, အဃိန့ၣ် ဒီပုၢ်ဝဲၢ်တဘျီခီန့ၣ် တၢ်ကီဘၣ်ယၤနီၤ, ယဆိကမိၣ်မ့ၢ် ဘၣ်ဟံးဝၤလၢအစ့အိၣ်ဧါ, ဘၣ်ဟံးဝၤလၢအဒိၣ်တၢ်ဂ့ၤဧါနီၤ တဲလိာ်ကွဲးဆၢသ့လီၤ, okay, ဆိကမိၣ်နီၢ်ကီၢ်တဂ့ၤ, okay, အဃိသတးန့ၣ် အဝဲပာ်အဲၣ်တီဆွဲဒၣ်တၢ်ပိာ်ခွါတဂၤ, ဘျီန့ၣ် ပာ်အဲၣ်တီဝဲဒၣ်ယံာ်ယံာ်အီၤဒ်န့ၣ်နီၤ, Roman နီၤ, တၢ်ပိာ်ခွါဝဲန့ၣ် အသကိးခွါတဂၤနီၤ, လၢအက့ၤစ့ၢ်ကီးဝဲဒၣ် ပလံၤနီၤ, လၢအဝဲန့ၣ် retire လၢအမံၤမ့ၢ်ဒၣ် Maggie တဝဲနီၤ, အဝဲသ့ၣ်ခံဂၤတဝဲန့ၣ်နီၤ, အဝဲန့ၣ် စးထီၣ်ရ့လိာ်သးနီၤ, စးထီၣ်ရ့လိာ်သး အဃိန့ၣ် အကဲတၢ်ပိာ်မုၣ်န့ၣ် ပာ်အဲၣ်တီဆိဝဲဒၣ်တဂၤ, တဂၤန့ၣ် အသကိးခွါဟဲနီၤ, အသကိးခွါဟဲဝဲန့ၣ်န့ၣ်နီၤ, အဝဲသ့ၣ်ရ့လိာ်သးသၢဂၤနီၤ, အတ jealous ဘၣ်နီၤ, မၤသ့ၣ်သ့ၣ်ကလဲၤသကိးက့ၤသကိး အဲၣ်ဒိးသကိးအယဲနီၤ 5G သကိးလီၤ ယတခဲလၢၤဘၣ်နီၤ, ကန့ၣ်မ့ၢ်နီၤ, အဃိသတးန့ၣ်နီၤ, အဝဲသ့ၣ်အဲၣ်ဘၣ်လိာ်သးသၢဂၤဝဲနီၤ, အဃိန့ၣ် လၢခံတဝဲန့ၣ် အဝဲသ့ၣ်ကတိၤသကိးဝဲဒၣ်တၢ်ပျီပျီဘျီဒ်န့ၣ်နီၤ, အဝဲသ့ၣ် ရဲၣ်သဲးကတီၤဝဲဒၣ် သ့ၣ်နံၣ်ဖးသီဝဲဒၣ် အဝဲသ့ၣ်တၢ်ဖျီဒၣ်ဝဲနီၤ, ဒီးအဝဲသ့ၣ်ခံဂၤတဝဲန့ၣ်နီၤ ပာ်ဖှိၣ်ဝဲဒၣ်စ့နီၤ, ဘျီဒ်န့ၣ် ဃ့အဲၣ်ဝဲဒၣ်တၢ်ပိာ်မုၣ်ဝဲအံၤနီၤ, ဃ့ဖျီဝဲဒၣ် လၢစ့ ကၠီၣ်တဲၣ်စ့မ့ၢ်နီၤ, Thai baht 2 million နီၤ, ခံကကွဲၢ်တဝဲနီၤ, အဃိန့ၣ် ခံကကွဲၢ်န့ၣ် ကအိၣ်ဆံးဧါလဲၣ်, ကအိၣ်ဒၣ်လီၤလၢအဝဲန့ၣ် 500,000, 500,000, 600,000 ဆူၣ်ကတၢၢ်လီၤနထံၣ်ဧါနီၤ, ဖးအါညါ right? It's a lot of money. Wow, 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 wow. အဃိန့ၣ် ဃ့အဲၣ်ဝဲဒၣ်လီၤ စ့လၢအဝဲန့ၣ် ကၠီၣ်တဲၣ်စ့မ့ၢ်နီၤ, ခံကကွဲၢ်နီၤ, အဃိန့ၣ် တၢ်ပိာ်မုၣ်အမိၢ်ပၢ်နာ်က့သ့ၣ် အဝဲတတြီဝဲဒၣ်အဖိမုၣ်ဘၣ်နီၤ, ဘၣ်မနုၤဃိလဲၣ် သၢတမံၤဒီး န့ၢ်ဘၣ်ဝၤခံဂၤညါ, ခံမံၤတမံၤဒီး န့ၢ်ဘၣ်စ့ညါနီၤ, သၢမံၤတမံၤဒီး တဘၣ်ကိၢ်လၢအခါစ့ညါအဂီၢ်နီၤ, ဝၤခံဂၤဒီး ကိညၣ်စဲးနီၤ, ပှၤဝၤတဂၤတဘျီခီ နမၢအီၤကီရၢ်နီၤ, နမၢတမံၤအီၤဟဲမၤန့ၢ်နၤတမံၤသ့ၣ်အိၣ်ဒီးဒူၣ်နီၤ, ယဲတၢ်တဂၤ နမၢလဲၤပှ့ၤအံသၣ်မးလဲၤပှ့ၤတဘၣ်ဘၣ်နီၤ, အဃိန့ၣ် လီၤဂာ်လၢယလိၣ်ဘၣ်ဂၤ 10 နီၤ, ခံဂၤမၤတကးဘၣ်. သုကနၣ်ကနၣ် သုကတဲပှၤတဂၤအံၤ တဲဒၣ်နာ်က့ အခိၣ်သၣ်ဃံဆီလၢာ်လံ, it's okay နီၤ. အဃိသတးန့ၣ် အဝဲအီၤဒ်န့ၣ် ပတဲဒ်လဲၣ် ကစၢ်ဧၢနီၤ, တၢ် ခံကကွဲၢ်နာ်က့ ယမၤတကဲဘၣ်. မ့ၢ်မၤကီလၢအဝဲန့ၣ် စ့ dollar, မ့မ့ၢ်ကကၢ်အံၤဒ် မ့မ့ၢ်မၤလၢစ့ dollar ကကွဲၢ် 10 ဒ် ယကတူၢ်ဆါခီၣ်ဆါသးဒီး ယကမၤကြီနီၤ, ဟ့ၣ်လီၤယဖိခွါတဂၤ 5 ကကွဲၢ်န့ၣ်ဝံၤလီၤ. မ့ၢ်ဧါ. ဘၣ်ဆၣ်ဒီး တၢ်ပိာ်မုၣ်ဂၤဒိၣ်တၢ်ဂ့ၤကဲနီၤ, ယကွၢ်န့ၣ် အဒိၣ်တၢ်ဂ့ၤကဲမ့ၢ်နီၤ. တသ့ၣ်ညါဘၣ်, တၢ်ဟီၣ်ခိၣ်ချၢဝဲအံၤ အိၣ်မူယံာ်ထံၣ်ဘၣ်အါလီၤနီၤ, ဝၤအိၣ်ခံဂၤတနီၤ သၢဂၤတနီၤ, ဒီးတဲာ်ကွံာ်အကစၢ်ဒံဘိတနီၤ တယာ်တဘၣ်ဘၣ် တၢ်တခဲအံၤဒ် အဂ့ၢ်အမျိုးမျိုးလီၤ အမျိုးမျိုးလီၤနီၤ. ဒီးအဝဲတခါကဒီး, အဝဲတခါဒ်န့ၣ်နီၤ, ပှၤ Sweden ခွါတဂၤဝဲ, ပှၤ Sweden ခွါတဂၤအံၤန့ၣ်နီၤ, အလဲၤဃုမါလၢယိၤကီၢ်, ယိၤမုၢ်လံၣ်အီၣ်ဝဲဒၣ်အီၤတုၤလၢအကစၢ်ခိၣ်နူာ်တမၤတၢ်လၢၤဘၣ်, အမျိုးမျိုးကဒီးလီၤနီၤ. အဃိသတးန့ၣ် အကလုာ်ကလုာ်လီၤ ပှၤကညီကတဲဝဲဒၣ်နီၤ. ဒီးတဲဒၣ်ပှၤတဂၤဝဲအံၤန့ၣ်နီၤ, လၢလါ July အသီ 10 အနံၤတဝဲန့ၣ်, လၢဟါလီၤခီဆၢကတီၢ်န့ၣ် လၢ ချင်းမိုင် ဝ့ၢ် ရၢၡါပကံယၤ ကျဲဖီခိၣ်တဝဲန့ၣ်နီၤ, ကလၤဝါတဂၤဝဲအံၤန့ၣ်နီၤ, တဲဒၣ်အဟးလၢကျဲမုၢ်ခိၣ်န့ၣ် တူၢ်ယူၤမ့ၢ်နီၤ, အဟးဝဲဒၣ်လၢ ကါသ့ၣ်မတၤသ့ၣ် လ့ထီၣ်လ့လိာ်ကန့ၣ်နီၤ, ပှၤဆီဃီနာ်က့သ့ၣ်န့ၣ်ဧါနီၤ, လီၤဂာ်လၢအတနၢ်ဟူနၢ်ပှဲၤတၢ်လၢၤဘၣ်နီၤ, ယဆိကမိၣ်အတူၢ်ယူၤလံမ့ၢ်နီၤ, အတူၢ်ယူၤ, ဘျီဖဲန့ၣ်ပလံးဟဲဝဲဒၣ်နီၤ, ပှၤတဂၤဝဲန့ၣ် အသးနံၣ်ကိးဝဲဒၣ် 40 လီၤ, အခိၣ်ဆူၣ်ထီနီၤ, အဆ့ကၤအီၤဒီးတပာ်ဘၣ်နီၤ, sorry, ကူဝဲဒၣ်ဖျီၣ်ခံအသူတကုာ်ဖိနီၤ, ဘျီဒ်န့ၣ် အကဲဝဲဒၣ်ပှၤ Sweden တဝဲနီၤ. ဘျီဒ်န့ၣ် ပလံးတဝဲန့ၣ်နီၤ လဲၤကိးဝဲဒၣ်လၢအဝဲန့ၣ် ပှၤတံၢ်ခိၣ်ဆူၣ်ဆဲးခီၣ်ထံးဖဲန့ၣ်တဝဲနီၤ. ဘျီန့ၣ် ပှၤလီၢ်ကဝီၤဖိဖဲန့ၣ်တဲဝဲဒၣ်နီၤ, ပှၤ Sweden ခွါတဂၤန့ၣ် အဟဲအိၣ်ဝဲဒၣ်လၢ hotel နီၤ, hotel ဒ်သိးပှၤဟဲအိၣ်တမှံၤအလီၢ်ကန့ၣ်နီၤ, ဟဲအိၣ်ဝဲဒၣ်ဖးယံာ်ကံညါနီၤ, တဲဒၣ်လၢအလီၤဖးဒီးအတဲာ်တီလၢ Sweden ဘျီဒ်န့ၣ် အဟဲဝဲဒၣ်လၢကၠီၣ်တဲၣ်ကီၢ်နီၤ, လၢအကျိာ်အကျါန့ၣ် အကစၢ်သးကဘၣ်ဒိဧါယဲနီၤ, တၢ် သုသးဘၣ်ဒိဘူးဧါ, သုသးသဲဖးဘူးဧါ, ယသးသဲဖးဘူးန့ၣ် ယတူၢ်တပှဲၤနီၤ, ယတဲသုတတီလီၤနီၤ. အဃိသတးန့ၣ် အဟဲဝဲဒၣ်လၢယိၤကီၢ်တဝဲနီၤ, ဘျီဒ်န့ၣ်လၢ ချင်းမိုင် ဖဲန့ၣ်တဝဲန့ၣ်နီၤ, အဝဲလဲၤဝဲဒၣ်လၢ bar သ့ၣ်ခဲအံၤခဲအံၤတဝဲနီၤ, ဘျီဒ်န့ၣ် အဝဲတိကိးဝဲဒၣ်ဒီးယိၤမုၣ်တဂၤနီၤ, ဘျီန့ၣ် ပာ်တီလိာ်ဝဲဒၣ်သးကန့ၣ်မ့ၢ်နီၤ, စးထီၣ်ရ့လိာ်သး, ဘၣ်ဆၣ်ဒီးနီၤ ယိၤမုၣ်တဂၤန့ၣ် လံၣ်အီၤလီအီၣ်ဝဲဒၣ်စ့ခဲလၢာ်ခဲဆ့နီၤ, အဃိသတးန့ၣ် ဘၣ်သ့ၣ်သ့ၣ်အတၢ်လံၣ်အီၤအစ့ဝံၤဒီး ကဟးစံၣ်န့ၢ်ကအလီၢ်နီၤ, အဃိသတးန့ၣ် အသးသဲဖးလၢ Sweden ကီၢ် လဲၤလၢကၠီၣ်တဲၣ်ကီၢ်နီၤ, ကမၤမုာ်မၤပျီၢ်သးဒီး အသးသဲဖးတကးဒံးဘၣ် ပှၤစံၣ်ကၠီၣ်စ့န့ၣ် အကစၢ်တူၢ်ယူၤတူၢ်ပျၢ်လၢာ်ကၠီနီၤ, အဃိန့ၣ် ယိၤမုၣ်နာ်က့အဂ့ၤအိၣ်အအၢအိၣ်စ့ၢ်ကီးလီၤနီၤ. အဃိန့ၣ် ကလၤဝါခွါသ့ၣ်တဖၣ်န့ၣ် ဆိကမိၣ်ဒိၣ်ယိၤမုၣ်, ယိၤမုၣ်သ့ၣ်တဖၣ်ဆိကမိၣ်ဒိၣ်ကလၤဝါခွါနီၤ. ယၤယစဲးကတၢၢ်ပှၤကညီမုၣ်လီၤနီၤ, တၢ်လၢပှၤကညီမုၣ်န့ၣ်ယၤနီၤ, ယစဲးဘၣ်မနုၤဃိလဲၣ်, အဝဲတဟးဆိကမိၣ်ဒိၣ်ကြီပှၤကျိၣ်ပှၤစ့ဘၣ်နီၤ. တၢ်လၢပှၤကညီမုၣ်န့ၣ် နတဲအီၤလၢဟ့ၣ် စ့အိၣ်ဝဲဒၣ် ကဟ့ၣ်နၤစ့ ထဲအံၤထဲအံၤနီၤ, အမ့ၢ်ကွၢ်နၤသးပှၢ်တဃဲၣ် ကွၢ်နၤမ့ၢ်တဂ့ၤအီၤန့ၣ် အတဟံးနၤဘၣ်နီၤ. ယထံၣ်ဘၣ်နကွၢ်စးပှၤကညီမုၣ်ဟဲအိၣ်ဖဲအံၤဒီဒူၣ်နီၤ, အဟံးကြီဝၤလၢကလၤဝါတအိၣ်ဘၣ်နီၤ, အဟံးဝၤလၢကလၤဝါအိၣ် စံးတၢ်န့ၣ် ယတဲလၢဟံးကြီစံးတၢ်န့ၣ် ဒ်သိး ဟံးဝၤလၢကဒိးသန့ၤသးဒ်သိးယိၤမုၣ်သ့ၣ်တအိၣ်ဘၣ်မ့ၢ်နီၤ, အဟံးဝၤလၢကလၤဝါအိၣ် ဘၣ်ဆၣ်ဒီး အဝၤန့ၣ်အဲၣ်အီၣ် အဝၤန့ၣ်ပာ်ကဲအီၣ် အဝၤန့ၣ်အဲၣ်တၢ်ဆဲးတၢ်လၤ, နကွၢ်စးကလၤဝါခွါအီၣ်ညၣ်အုၣ်ထံဘဲမးတဘျီညါအံၤမ့ၢ်ဧါနီၤ. ယဲယမ့ၢ်ဃုဒ်ကနၤ ယတအီၣ်ညၣ်အုၣ်ထံတဘဲဘၣ်ဒီး ယအီၣ်ညၣ်အုၣ်ထံတန့ၢ်ဒီးနီၤ. Anyway ဆူညါတခါဂၤဒီး မုၢ်ကဂၤန့ၣ် အဝၤခံဂၤ, တဂၤညါအံၤန့ၣ် အဝၤအိၣ်ဝဲဒၣ် 14 ဂၤ, okay, 14 ဂၤ, okay. တၢ်တဂၤအံၤန့ၣ် ကဘၣ်မ့ၢ်ဝဲဒၣ် ယခ့နၢမုၣ်လီၤနီၤ. ပှၤမၤခံဂၤနီၤ, နတၢ်မုာ်ပှၢ်မၤဝဲဒၣ် 14 ဂၤနီၤ. ယမ့ၢ်ပှဲၤထီၣ်တဂီၤညါအံၤနီၤ လၢမုၢ်ဂီၤကယထံၣ်လီၤအံၤ ပှၤတဂၤအံၤန့ၣ်နီၤ အဝၤအိၣ် 14 ဂၤနီၤ, ပှၤတရူးမုၣ်နီၤ, ကွၢ်ကွၢ်ထံထံနီၤ, အဒိၣ်တၢ်ဂ့ၤလီၤဆီဧါ, တဒိၣ်တၢ်ဂ့ၤလီၤဆီဘၣ်မ့ၢ်ဧါနီၤ. အဝဲန့ၣ် နကွၢ်စးယမဲာ်သးဒီးအီၣ်န့ၣ် ယၤအံၤဒိၣ်တၢ်ဂ့ၤဒိၣ်ကဲမ့ၢ်ဧါ. နာ်က့အါစုအါဘျီန့ၣ် တလိၣ်ဝဲဒၣ်ဒိၣ်တၢ်ဂ့ၤဘၣ်နီၤ, လိၣ်ဝဲဒၣ်လၢနီၢ်သ့လီၤနီၤ. နာ်က့ယကတဲပျးသုတၢ်ပိာ်မုၣ်တဂၤအံၤအဂ့ၢ်နီၤ. တၢ်ပိာ်မုၣ်တဂၤအံၤန့ၣ် အဝဲတ့ထီၣ်ဝဲဒၣ် idea တူၢ်သ့ၣ်ဒီဒူၣ်နီၤ. ဘျီန့ၣ် တ့ထီၣ်ဝဲဒၣ် idea တူၢ်အမံၤအတူၢ်သ့ၣ်မတၤသ့ၣ်နီၤ. လၢအံၤနီၤ ဘၣ်မနုၤဃိလဲၣ်နီၤ, လၢအံၤ idea တူၢ်တခါတခါနီၤ. ဘျီဒ်န့ၣ် အဝဲန့ၣ် ကဲမတၤဒ်လဲၣ် မတၤဒ်လဲၣ် အဝဲန့ၣ် casino မ့ၢ်ဧါနီၤ, casino. အဝဲန့ၣ် အဂဲၤလိာ်ကွဲဒၣ်ဒီး casino အစွဲဝဲဒၣ်နီၤ, တုၤလၢအစ့တအိၣ်ဘၣ်န့ၣ် အိၣ်ဝဲဒၣ်တကဲဘၣ်အဃိန့ၣ်နီၤ, တ့ထီၣ်ဝဲဒၣ် idea တူၢ်ဖျီဝဲဒၣ်အသးလၢပိာ်ခွါတဂၤဝံၤတဂၤန့ၣ် ဃ့ဝဲဒၣ်အီၤစ့နီၤ, တဲဒၣ်လၢ အိ ဘၣ်ဆၢန့ၢ်ဟံၣ်ဖိဃီဖိလၢတရူးကီၢ်ဧါ, မိၢ်ပၢ်ဆိးက့အကၢ်ဘၣ်အီၤဒ်န့ၣ် မ့ၢ်န့ၢ်ဘၣ်စ့အီၤဒ်န့ၣ် လဲၤဝဲဒၣ်လၢ casino နီၤ. အဃိန့ၣ်နီၤ တၢ်လၢတၢ်တၤကျိၣ်တၤစ့န့ၣ်နီၤ မ့ၢ်ဝဲဒၣ်တၢ်ဒဲးဘးတခါလီၤ. ဘၣ်မနုၤဃိလဲၣ် အကဲတၢ်စၢဃာ်မ့ၢ်ဧါနီၤ. နမၤဘျီတုၤလၢ နစွဲဘၣ်န့ၣ် နအိၣ်တသ့အိၣ်တဘၣ်နီၤ, နလံၣ်အီၣ်လီအီၣ်ပှၤကညီဒၣ်လဲာ်န့ၣ် နတခဲလၢာ်ဘၣ်မ့ၢ်ဧါနီၤ. အဃိသတးန့ၣ် အဝဲန့ၣ်ကဲထီၣ်ဝဲဒၣ်ကန့ၣ်နီၤ. အဃိန့ၣ်ဖဲအံၤန့ၣ်နီၤ တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ပိာ်မုၣ်တဂၤဝဲအံၤန့ၣ်နီၤ အအိၣ်ဝဲဒၣ်လၢ Las Vegas ဒၣ်ဝဲနီၤ. ဘျီန့ၣ် တၢ်စံးဝဲဒၣ်လၢအဖျီသးလၢပှၤအဂၤဒီဆံညါနီၤ, အမံၤမ့ၢ်ဒၣ် Jiayin Chen အသးနံၣ်ဝဲဒၣ် 33 နံၣ်ဒၣ်ဝဲနီၤ. ဘျီတဲဒၣ်လၢအဖျီသးနီၤ အန့ၢ်ဘၣ်ဒၣ် marriage certificate 14 ဘ့ၣ်ညါ ကစၢ်ဧၢလၢယဲ ပမၤတဂၤလီၤ ပတၢၢ်ကွံာ်လဲၤလူၤတၢၢ်တန့ၢ်နီတဘျီဘၣ်နီၤ, ပှၤဝဲပှၤမၤလၢ 14 ဂၤညါလံနီၤ, 14 ဂၤ, ဘျီစးထီၣ်ဝဲဒၣ်လၢအဝဲန့ၣ် March 2019 န့ၣ်လီၤနီၤ, အဝဲလံၣ်အီၣ်လီအီၣ်ဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ် အစ့မ့ၢ်နီၤ, အသူဝဲဒၣ် ID လၢအတူၢ်ဒၣ်ဝဲ ကိးလီၤဝဲဒၣ်ကစၢ်မံၤလၢ Vicky Lai မ့ၢ်ဂ့ၤနီၤ, လၢ 7 နံၣ်အတီၢ်ပူၤဒၣ်ဝဲနီၤ, အဝဲ ဒ်သိး တဲလီၤပျံၤဝဲဒၣ်ဝၤနၢ်လၢကဆှၢဝဲဒၣ်စ့န့ၣ်နီၤ, ကဟ့ၣ်အီၤစ့န့ၣ် ထီၣ်ဘးလၢတကလီၢ်ညါ, တဲဒၣ်လၢကဟ့ၣ်ဝဲဒၣ်ဟံၣ်ဖိဃီဖိလၢတရူးကီၢ်ဒၣ်ဝဲနီၤ, ဘျီဒ်န့ၣ်နီၤ အဝဲသူဝဲဒၣ်ကျိၣ်စ့သ့ၣ်တဖၣ်သ့ၣ်န့ၣ်လၢ Luxury Wynn Casino လၢ Las Vegas Strip ဖဲန့ၣ်ဒၣ်ဝဲနီၤ, တဲဝဲဒၣ်လၢအပူၤကွံာ်တနံၣ်လီၤန့ၣ်နီၤ အဝဲလဲၤဝဲဒၣ်လၢ casino န့ၣ် အစ့ရှီဝဲဒၣ်နီၤ, အစ့ရှီဝဲဒၣ်အါဒိၣ်န့ၢ်ဒံးဝဲဒၣ်သၢကလီၢ်ညါဒံး ကစၢ်ဧၢ, တနံၣ်လီၤန့ၣ် တနံၣ်လီၤန့ၣ်နီၤ, တနံၣ်လီၤန့ၣ်နီၤ, တၢ်ပိာ်မုၣ်တပဲၢ်ဝဲအံၤန့ၣ်နီၤ, တနံၣ်လီၤန့ၣ်နီၤ, လဲၤဂဲၤ casino န့ၣ်နီၤ, စ့ရှီထီၣ်ဘးဝဲဒၣ်လၢသၢကလီၢ်ဘျဲၣ်ညါ သၢကလီၢ်ဘျဲၣ်န့ၣ် ယဟံၣ်အပှ့ၤလံ အကစၢ်ဧၢနီၤ, ဝ့ၢ်ဖးန့ၢ် ဖးန့ၢ်, ဒီးဝဲပဒိၣ်ပိာ်မုၣ်ဒီး ပလံၣ်အီၣ်လီတၢ်ဒီးတသ့, ပဆဲးလီၤအဲၣ်သးဒီးတသ့, မ့ၢ်ဧါ, အိၣ်ဒီးပတဲလီၤတၢ်လၢ Facebook တဘျီဘျီဒီး န့ၢ်ဂီၤစ့တဘၣ်ခံဘၣ်နီၤ, တဘျီခီဒီး ပှၤကွၢ်ဝဲတမုာ်အဆိၣ်ဘၣ်အိၣ်ဒံး တဘျီတခီၣ်ဒီး ပဟဲထီၣ်တဲအါတကဲဘၣ်အိၣ်န့ၣ်နီၤ, ပှၤပိာ်မုၣ်တနီၤဒီး လဲၤန့ၢ်ဂၤ န့ၢ်ဂၤဒီးဝၤခံဂၤ, လၢဂၤဒီးမၤဂၤဒီး 14 ဂၤနီၤ, ပှၢ်ဖးန့ၢ်ဖးန့ၢ်နီၤ, ဝ့ၢ် သးပ့ၤနီၣ် လၢခံကတၢၢ်န့ၣ်နီၤ, ကတဲဝဲဒၣ်သု Iran နီၤ, တၢ်ဒုးတၢ်ယၤအဂ့ၢ်ဒၣ်ဝဲနီၤ, ကဲဒီပုၢ်ဝဲၢ်နီၤ, အဝဲန့ၣ် ဖဲအံၤဒၣ်ဝဲန့ၣ် တဲဒၣ်လၢ Saturday night ဒၣ်ဝဲန့ၣ် အမဲရကၤသုးဒၣ်ဝဲန့ၣ် ခးလီၤဝဲဒၣ်တၢ်သၢရီတရီလၢ Iran ဒၣ်ဝဲနီၤ, ဒီးအဝဲန့ၣ်ခးဆၢကဒါက့ၤဝဲဒၣ် Iran ဒၣ်ဝဲနီၤ, ဝဲန့ၣ် ခးဝဲဒၣ် Cyprus flag container ship လၢ အဝဲန့ၣ် Hormuz ပီၣ်လဲၣ်ကဆူဖဲန့ၣ်ဒၣ်ဝဲနီၤ, အဃိန့ၣ် အမဲရကၤခးဆၢကဒါက့ၤဝဲဒၣ်နီၤ, Iran delegation နီၤ, စံးတၢ်န့ၣ် Iran ပှၤမီၢ်သီမီၢ်လါသ့ၣ်တဖၣ်လၢအကတိၤန့ၢ်ခဲဒၣ်န့ၣ် အဝဲသ့ၣ်လဲၤဝဲဒၣ်လၢ Oman ဒၣ်ဝဲလၢ Saturday နီၤ, မုၢ်ဃုနံၤ ဂီၤခီဒၣ်ဝဲလၢကကတိၤသကိးဝဲဒၣ်တၢ်နီၤ, အဝဲသ့ၣ်ကတိၤသကိးနီၤ, တလီၤဆီဒၣ်ကီၢ်ပယီၤဘၣ်နီၤ, အညဲဆါယ့ၢ်တခါန့ၣ်နီၤ, လၢယဒ့တတဲာ်ဒံးနီၤ, တုၤလၢယသးပှၢ်ယခိၣ်ဆူၣ်ဝါလံန့ၣ် ကီၢ်ပယီၤအညဲဆါယ့ၢ်တခါန့ၣ် တဝံၤနီတဘျီဘၣ်နီၤ, အဃိသတးန့ၣ် ကတိၤမးကတိၤလီၤနီၤ, ယဆိကမိၣ် Donald Trump ထီၣ် Donald Trump လီၤ Donald Trump ကသံမးန့ၣ်နီၤ, အညဲဆါယ့ၢ်တခါန့ၣ် တကဲထီၣ်ဘၣ်နီၤ, ပှၤကိးဝဲဒၣ်ဒ်လဲၣ် NCA နီၤ, လၢမဟါတပျၢ်န့ၣ် ပှၤကိးဃုာ်ယၤ NCA ဒ် NCA ကဲမနုၤမးတသ့ၣ်ညါနီၤ တဘျီတခီၣ်န့ၣ် တဘျီတခီၣ်န့ၣ် ပှၤကွၢ်ဘၣ်တမုာ်န့ၣ် ပှၤဟးတဲလိာ်တဲကၠီနီၤ, ပှၤဒုးကဲယဝၤလၢ အဝဲန့ၣ် ဒ့ခွါဆါကပီၤဝၤ ဝါ face page ဘျီဒ်နီၤ, ပှၤတဲလၢ ယၤန့ၣ် ယကဲဝါ face page အမါမ့ၢ်ဧါ, အိၣ်ဖဲလဲၣ်ဝါ face page အမါ သံကွၢ်သု အဃိန့ၣ် ပအိၣ်ဒီး ပအိၣ်ပကစၢ်ကျိၤကျါဘျီခီန့ၣ် ပှၤတဲဂီၢ်ဝဲသ့ၣ်နီၤ, အဂ့ၤတကွဲးတအိၣ်ဘၣ်နီၤ, အဃိန့ၣ် အမဲရကၤကီၢ်ခိၣ် Donald Trump ဒ်န့ၣ်နီၤ လၢ Friday တဝဲနီၤ လၢမုၢ် 5 နံၤအနံၤန့ၣ်နီၤ အဝဲတဲဒၣ်လၢ အဝဲန့ၣ် decimate and destroy နီၤ တဲဒၣ်လၢကမၤဟးဂီၤဝဲဒၣ် Iran တဝဲနီၤ. ဘၣ်ဆၣ်ဒီး ယမ့ၢ်တဲန့ၣ် ကထီလီၤနီၤ ယဘၣ်တဲလၢအဖုၣ်န့ၣ် Iran ဒီးအမဲရကၤဆဲးထူးလိာ်သးတဝံၤဒံးဘၣ်နီၤ. ဒီးခဲအံၤန့ၣ် ရ့နီၣ်သိအပှ့ၤလီၤတစဲးနီၤ ထိၣ်သတြီၤလၢအပူၤကွံာ်နီၤ. နာ်က့တနံၤညါအံၤန့ၣ် အိၣ်ဆံးဧါလဲၣ် 3 dollar ဒီး 70 စဲး 77 စဲး ယဆိကမိၣ် ယလဲၤလၢအဝဲန့ၣ် Twin City ကလံၤထံးတခီန့ၣ် ဝဲဒၣ် 3 dollar ဒီး 99 စဲးနီၤ. ယဆိကမိၣ်ကလဲၤဘိလီၤကါသိ ယကွၢ်န့ၣ် အပှ့ၤဒိၣ်တလဲတဲ ယတဲတမၤဒံးဘၣ် ယကဟဲက့ၤဘိလီၤလၢမ့ၢ်ပဝူဖဲအံၤ 3 dollar ဒီး 77 စဲးနီၤ. အဃိန့ၣ် ယဘၣ်ယိၣ်ဝဲဒၣ်လၢရ့နီၣ်သိအပှ့ၤကထီၣ်နီၤ. နာ်က့ခဲအံၤန့ၣ် တၢ်ကိၢ်ခါန့ၣ် ညီနုၢ်ရ့နီၣ်သိအပှ့ၤထီၣ်လၢသၢဘးဘျဲၣ်န့ၣ် ကဲဝဲဒၣ်ညီနုၢ်လီၤမးနီၤ. ဘၣ်ဆၣ်ဒီးယဆၢမုၢ်လၢ်လၢအသုတထီၣ်အါလဲၣ်တဂ့ၤနီၤ. ဒီး Iran တဘ့ၣ်ဒီး ဖးန့ၢ်ညါနီၤ. တဲတဘၣ်လၢၤဘၣ်နီၤ, ဟီၣ်ခိၣ်တဘ့ၣ်ဝဲအံၤ တၢ်ဒုးတၢ်ယၤကမၤသးနီၤ, တၢ်ပအိၣ်လၢမုၢ်နံၤခံကတၢၢ်ဝဲအံၤမၤတဘၣ်ဘၣ်နီၤ. အဃိန့ၣ် အိၣ်ဒီးတၢ်စူၢ်တၢ်နာ် okay, ခဲမုၢ်ဆ့ၣ်န့ၣ် မုၢ်အိၣ်ဘှံးနံၤလဲၤဘါယွၤ, ယဲယမ့ၢ်တလဲၤဘါယွၤနာ်က့တလိၣ်ဘၣ်, ယတဲပျးသုလဲၤဘါယွၤန့ၣ်လဲၤ ယကလဲၤဘါယွၤမး ခဲမုၢ်ဆ့ၣ် ယကမၤလိယနၢ်ဖိ ယကလဲၤဘါယွၤ. ယခီၣ်ဒ့ဆါမးတလီၤမၢ်ဒံးဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ တဟါညါအံၤန့ၣ် မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်နီၤ. အဃိန့ၣ် ကိးမုၢ်ဟါဒဲန့ၣ် ဟဲထီၣ်ဒိကနၣ်ဝဲဒၣ်တၢ်ကစီၣ် okay, တဲပျးပှၤသ့ၣ်တဖၣ်န့ၣ် လၢန့ၣ် နၤန့ၣ် နၤန့ၣ် ဟဲထီၣ်ဒိကနၣ်တၢ်ကစီၣ် okay. ကဲ သုဒိကနၣ်မ့ၢ်ဝံၤဒီး သုမ့ၢ်တ subscribe ဘၣ်ဒံးဘၣ်န့ၣ် subscribe လီၤ, follow လီၤ, share ဝဲဒၣ် video ထံၣ်လိာ်သးခဲမုၢ်ဆ့ၣ်နီၤ. တဲနၤလၢအဂ့ၤ, နၤလၢအဂ့ၤ, bye bye, bye bye. တၢ်တဒုန့ၣ် အမံၤမ့ၢ်ဒၣ်တၢ်ခဲမဲ okay, ထူၣ်ဖ့ၣ်, ဘၣ်မနုၤဃိအလီၤဂာ်လၢတၢ်ခဲမဲမး ဃ့ဒိၣ်ကျိ. Okay, နၤလၢအဂ့ၤကိးဂၤဒဲးနီၤ. ထံၣ်လိာ်သးလၢခဲမုၢ်ဆ့ၣ်, နီၣ်ဝ့, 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 နၤလၢအဂ့ၤ, bye bye. ယဖိခွါမံကသးသီၣ်သုနၢ်ဟူဧါ, အတဲယၤမၤချ့ချ့ဒီး ဟဲက့ၤဖူလဲန့ၢ်တၢ်ချၢဃံဒီး မံဘၣ်သးလံနီၤ. အဃိန့ၣ် ယကက့ၤဖူလဲန့ၢ်ယဖိခွါချၢဃံစဲး, နၤလၢအဂ့ၤနီၤ.